လၢအဂ့ၤ ဒီပုၢ်ဒီဝဲၢ်သမူသကိးသ့ၣ်တဖၣ်, တနံၤညါအံၤ ယၤဒီးပကၠီတဂၤဟဲထံၣ်လိာ်သးတဘျီကဒီးလံ. အဝဲဒၣ်တၢ်ဂ့ၢ်တၢ်ကျိၤန့ၣ် အိၣ်ဒၣ်လၢပကဟဲအးလီၤက့ၤဝဲဒၣ်စ့ လၢဒီပုၢ်ဒီဝဲၢ်သ့ၣ်တဖၣ်ဆှၢဃီၤဝဲဒၣ်န့ၣ်လီၤ. ပကလဲၤလၢကစ့ၢ်ကီးလီၤနီၤ ယဆိကမိၣ် အဝဲဒၣ် leader တၢ်တခါအံၤလၢသုးက့နွံအဂီၢ် ပှၤလၢအမၤစၢၤတၢ်န့ၣ် ဒီပုၢ်ဝဲၢ် အိၣ်အမဲရကၤ မ့ၢ်ဝဲဒၣ်လၢ Cherry Wista ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul Minnesota အဝဲဒၣ်မၤစၢၤဝဲသုးက့နွံတၢ်အီၣ်ပှ့ၤ 25,000 ပီၢ်, တၢ်ချံတၢ်သၣ်ပှ့ၤ 50,000 ခဲလၢာ်န့ၣ် 75,000 ပီၢ်နီၤ. ဒ်တဖျၢၣ်အံၤ တၢ်တခါအံၤဃီန့ၣ် ဒီပုၢ်ဝဲၢ်လၢအမဲရကၤဖဲမုၢ်ကၢၢ်တဂၤန့ၣ်လီၤ. Cherry Starway ဒီးပှၤဟံၣ်ဖိဃီဖိအိၣ်လၢ Saint Paul Minnesota မၤစၢၤဝဲဒၣ်သုးက့ဃုတၢ်အီၣ်ပှ့ၤ 25,000 ပီၢ် ဒီးတၢ်ချံတၢ်သၣ်ပှ့ၤ 50,000 ခဲလၢာ်ကဲဝဲဒၣ် 75,000 ပီၢ်နီၤ. အဝဲန့ၣ်သုးက့နွံဒီးသုးက့ဃု ဝံၤဘျီန့ၣ် ဆူမဲာ်ညါတခါ တၢ်တခါအံၤန့ၣ် သုးက့ခံ သုးက့ခံန့ၣ် ဒီပုၢ်ဝဲၢ်အိၣ်လၢအမဲရကၤ Cherry Wista ဒီးပှၤဟံၣ်ဖိအိၣ်လၢ Saint Paul Minnesota မၤစၢၤဝဲဒၣ် သုးက့ခံတၢ်အီၣ်ပှ့ၤန့ၣ် 25,000 ပီၢ်, တၢ်ချံတၢ်သၣ်ပှ့ၤန့ၣ် 50,000 ခဲလၢာ်န့ၣ် 75,000 ပီၢ်နီၤ. အဝဲဒၣ်ဒူၣ်ဖိထၢဖိတဒူၣ်အံၤ မၤစၢၤဝဲဒၣ်သုးက့ကိးဘ့ၣ်ဒဲးလီၤ. ကိးဘ့ၣ်ဒဲးလီၤ. အဝဲသုးက့ခံ တိခိၣ်တဘ့ၣ် ခံဘ့ၣ်တဘ့ၣ် သုးက့ခံန့ၣ် အိၣ်မဟါ ကၠိဖိမိၢ်ပၢ်ကရူၢ် ပှၤ 91 ဂၤအတၢ်မၤစၢၤ အိၣ်ဝဲဒၣ်လၢ Omaha Nebraska မၤစၢၤသုးက့ခံ သုးဖိအတၢ်အီၣ်တၢ်အီ ဒီးကသံၣ်ကသီပှ့ၤ 287,050. ဆူမဲာ်ညါတဖျၢၣ်အကတၢၢ်တဖျၢၣ်န့ၣ် တၢ်တခါအံၤန့ၣ် Omaha ကၠိဖိမိၢ်ပၢ်ကရူၢ်စ့ၢ်ကီးလီၤ. ပှၤ 91 ဂၤ အဝဲဒၣ်အိၣ်ဝဲဒၣ်လၢ Omaha Nebraska မၤစၢၤဝဲသုးက့ခံ ပှၤဃ့မှံဟးဖျိးကသံၣ်ကသီဒီးတၢ်အီၣ်ပှ့ၤ 287,050 အဝဲန့ၣ်သုးက့ခံ. ကဲ မ့မ့ၢ်လၢသုးက့သၢအတၢ်ကဒီး သုးက့သၢန့ၣ် အဝဲပှၤလၢအမၤစၢၤတၢ်န့ၣ် ကညီတၢ်တိစၢၤမၤစၢၤကရူၢ် KST မၤစၢၤဝဲဒၣ်သုးက့သၢပှၤဃ့မှံဟးဖျိးသ့ၣ်တဖၣ်အတၢ်အီၣ်ပှ့ၤ 50,000 တိခိၣ်တဖျၢၣ် ခံဖျၢၣ်တဖျၢၣ်န့ၣ် အဝဲဒၣ်တၢ်တခါအံၤ Albert Lee စံယိၤ ကညီဘျၢထံခရံာ်ဖိတၢ်အိၣ်ဖှိၣ် အတၢ်အိၣ်ဖှိၣ်သရၣ်န့ၣ် ပကိးဝဲဒၣ်မ့ၢ်လၢ သရၣ်ဆၣ်လါဒိၣ် ဒီးသရၣ်ဆၣ်ဖးထီ အိၣ်ဝဲဒၣ်လၢ Albert Lee လၢကီၢ်အမဲရကၤ မၤစၢၤဝဲသုးက့သၢ ပှၤစံၣ်မှံဟးဖျိးသ့ၣ်တဖၣ်အတၢ်အီၣ်ပှ့ၤ 400,000 ဖဲအံၤန့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ် ဒီပုၢ်ဝဲၢ်အိၣ်လၢအမဲရကၤ Cherry Wista ဒီးပှၤဟံၣ်ဖိဃီဖိအိၣ်လၢ Saint Paul Minnesota မၤစၢၤဝဲသုးက့သၢတၢ်အီၣ်ပှ့ၤ 25,000 ပီၢ် တၢ်ချံတၢ်သၣ်ပှ့ၤ 50,000 ကဲဝဲဒၣ် 75,000 ပီၢ်. ဆူမဲာ်ညါတဖျၢၣ် Omaha ကၠိဖိမိၢ်ပၢ်ကရူၢ်ပှၤ 91 ဂၤတၢ်မၤစၢၤ အိၣ်ဝဲဒၣ်လၢ Omaha Nebraska မၤစၢၤဝဲသုးက့သၢ သုးဖိတၢ်အီၣ်တၢ်အီ ဒီးကသံၣ်ကသီပှ့ၤ 287,050 ဒီးအကတၢၢ်တဖျၢၣ် Omaha ကၠိဖိမိၢ်ပၢ်ကရူၢ်ပှၤ 91 ဂၤ အဝဲ Omaha Nebraska မၤစၢၤဝဲဒၣ်သုးက့သၢ ပှၤဃ့မှံဟးဖျိးကသံၣ်ကသီဒီးတၢ်အီၣ်ပှ့ၤ 287,050 န့ၣ်လီၤ. အဝဲအံၤသၢခါတခါ ဒီးအိၣ်တ့ၢ်က့ၤ leader ခံဖျၢၣ်လီၤ. Leader ခံဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် မ့ၢ်ဝဲဒၣ်ပှၤတဒူၣ်ဃီလီၤနီၤ. ပကိးဝဲဒၣ်လၢ KSG KSG ပှၤတိစၢၤမၤစၢၤတၢ်ကရူၢ် အိၣ်ဝဲဒၣ်လၢကီၢ်အီစထြ့လယါ တနီၤန့ၣ်ဒီးအိၣ်စ့ၢ်ကီးဝဲဒၣ်လၢ Melbourne ဒီး Bendigo. Leader တိခိၣ်တဖျၢၣ်န့ၣ် မၢဟ့ၣ်လီၤဝဲဒၣ်လၢနစုပူၤ စ့အိၣ်ဝဲဒၣ် 630,000 မ့ၢ်ဘျီန့ၣ် ခံဖျၢၣ်တဖျၢၣ်န့ၣ် အဝဲဒၣ် တၢ်တိစၢၤမၤစၢၤကရူၢ် KSG စ့ၢ်ကီးလီၤနီၤ အိၣ်လၢကီၢ်အီစထြ့လယါ ဒီးမၢဟဲဟ့ၣ်လီၤကဒီးနၤဖဲလၢ leader တဖျၢၣ်ပူၤမ့ၢ်ဝဲဒၣ် 600,000 ခီပညီတၢ် KSG အကရူၢ်အံၤန့ၣ်ဒီး အိၣ်ဝဲဒၣ်လၢကီၢ်အီစထြ့လယါန့ၣ် ကဲဝဲဒၣ် leader ခံဖျၢၣ်န့ၣ် စ့အိၣ်ဝဲဒၣ် 120,300,000 အဝဲအံၤန့ၣ်မ့ၢ်ဝဲဒၣ် leader လၢပကအးလီၤက့ၤလၢနစုပူၤလၢတနံၤညါအံၤန့ၣ်လီၤ. ဆိပကနၤယကဲဃီနီၤ အဝဲအံၤန့ၣ်ဒီးကဲဝဲဒၣ်တၢ်အုၣ်သးတခါ လၢဒီပုၢ်ဒီဝဲၢ်ပှၤမၤစၢၤတၢ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ် လၢသုးကျိၤသုးစ့သ့ၣ်တဖၣ်န့ၣ် ဟဲဟ့ၣ်လီၤန့ၢ်နၤ မိၢ်မိၢ်နီၢ်နီၢ်လံ လၢအဝဲဒၣ် လၢခးသးပှၤဘၣ်မူဘၣ်ဒါအစုပူၤန့ၣ်လီၤ. ကဲ ကတၢၢ်တၢ်တစဲးဖိယၤ ဘၣ်တဲတစဲးန့ၣ် ကသ့ဝဲဒ်လဲၣ်နီၤ. အဆိကတၢၢ်ဒ် ယကစံးဘျုးဘၣ်ယဒ့ခွါနီၤ ယသရၣ်တဂၤအံၤနီၤ အဝဲထီဘိဒ် အဝဲဟဲဝဲဒၣ်သၢဝီတဝီမးနီၤ ဒီး စီၤတၢ်မၤစၢၤဝဲနီၤ အဃိသတးဒီး ဒ့ခွါသရၣ်ဒဲန့ၣ် ယဝဲမ့ၢ်ပှၤတဂၤလၢပတဲလဲၣ် စီၤတၢ်မၤတၢ်လၢပှၤကလုာ်အဂီၢ်ဒ်ပတဲလဲၣ် ပမ့ၢ်တဲလဲၤဆၢလဲၤကတီၢ်လီၤနီၤ မုၢ်နၤမုၢ်ဆါအံၤထံၣ်န့ၣ် အဝဲန့ၣ်ထီဘိန့ၣ် အဃိဝဲထီဘိလီၤ ပလိၣ်တဲလၢအဂ့ၢ်ဒီး ပသ့ၣ်ညါကိးဂၤဒဲးလီၤမး အဝဲန့ၣ် ဒီးခံခါတခါန့ၣ် အဝဲ တၢ်မၤစၢၤလၢဟဲသ့ၣ်တဖၣ်ဒ်လဲၣ်နီၤ ယကမၤနီၣ်မၤဃါ ဒီးလၢဘၣ်ထွဲဝဲကီၢ်ရ့ၣ်တဘ့ၣ်စုာ်စုာ်နီၤမးနီၤ. လၢပဒ့ခွါတဲပှၤအသိးန့ၣ်ဒီး ပကမၤထွဲ ဒီးပကကွဲးဖျါလၢလံာ် ဒီးပကဆှၢလၢအဝဲသ့ၣ်အဂီၢ်နီၤမ့ၢ်နီၤ. ပတီၢ်ဃီဒီးအဝဲသ့ၣ်ဘၣ်သ့ၣ်သ့ၣ်တဘျီတခီၣ်ဒ်အဝဲသ့ၣ်ကဆံးစါကသံ ဘၣ်သ့ၣ်ကစဲးက့လီၤနီၤ. နာ်က့လၢအတိၢ်ခိၣ်ဒ်ယကကွဲးထွဲဒီးလံာ် ဒီးတကတီၢ်ဃီယကသ့ၣ်ညါစ့ၢ်ကီးပှၤနီၢ်ဆှၢနီၢ်ဆှၢသ့ၣ်တဖၣ်မ့ၢ်နီၤ. အဝဲန့ၣ်ဒ်အသိးမ့ၢ်နီၤ. ဒီးစ့လၢကတုၤလၢပှၤလဲၤဒိးန့ၢ်ဒၣ်လဲၤကီဒံးဘၣ်မူဒါဆူၣ် ပကကွဲး ဒ်သ့ၣ်ညါသုလံာ်ဒ်ပကတဲမ့ၢ် အဝဲသ့ၣ်န့ၣ်ကကွဲးန့ၢ်သု သနာ်က့ဘၣ်သ့ၣ်ကတုၤစဲးက့မ့ၢ် အဝဲန့ၣ် ဒ်သ့ၣ်ညါဆိအမ့ၢ်လၢနီၢ်ဆှၢတၢ်သ့ၣ်တဖၣ်မ့ၢ်နီၤ. လီၢ်ခံဒီးစံးဘျုးစံးဖှိၣ်ပှၤကိးဂၤဒဲးနီၤ, သုလၢကီၢ်ချၢန့ၣ်က့ သုသးပ့ၤနီၣ်သုပှၤကလုာ်ဘၣ်နီၤ, သုမၤစၢၤသုပှၤကလုာ်ကျဲဒ်န့ၣ် မ့ၢ်သုမၤတၢ်ပၢၢ်ဆၢလီၤမ့ၢ်နီၤ, ယအဲၣ်ဒိးတဲန့ၣ်နီၤ, အဝဲန့ၣ် ပမ့ၢ်ပှၤမၤတၢ်ပၢၢ်ဆၢဖိခိၣ်စၢ်လီၤနီၤ, လၢပတၢ်မုၢ်လၢ်ဖီတၢၢ်ဘၣ်န့ၣ် တယံာ်ဘၣ်န့ၣ် ပမ့ၢ်ကတုၤဝဲသပှၢ်ကတၢၢ်န့ၣ်နီၤ, အဝဲန့ၣ် မ့ၢ်တၢ်မုၢ်လၢ်ဒီး မ့ၢ်စ့ၢ်ကီးပဝဲကညီဖိကိးမုၢ်ကိးဖျၢၣ်ကိးဂၤဒဲး တၢ်မုၢ်လၢ်လၢတၢ်ပၢၢ်ထီၣ်န့ၣ် မ့ၢ်တၢ်ဆၢမုၢ်လၢ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကတိၤပာ်ဖျါဒီးတၢ်ကတိၤစံးဘျုးစံးဖှိၣ်က့ၤလၢထၢၣ်စးတူၢ်လိာ်က့ၤန့ၣ်လီၤ. တနံၤညါအံၤန့ၣ် ပကမၤကတၢၢ်က့ၤ ပတၢ်ဂီၤမူတကုာ်ညါခဲအံၤလီၤ. တၢ်ဘျုးလီၤ.